ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 7 သီ 2023 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 125 အဆၢဖိ 1 ပတုၤလၢ 5 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ တုၤလၢနံၣ်ကလၢာ်လါကလၢာ်, ဒီးပစံးဘျုးက့ၤနၤလီၤ. တၢ်ကီတၢ်ခဲ, တၢ်တမံၤတံာ်တာ်, တၢ်အၢတၢ်သီ, တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့ ကစၢ်ယွၤဧၢ, နဆှၢပှၤတတီၤဘၣ်တတီၤ, တတီၤဘၣ်တတီၤ, လၢပတၢ်အိၣ်မူပူၤဒီးတၢ်ဘျုးလီၤ. ဒီးခဲအံၤပအိၣ်ကတဲာ်ကတီၤသး ပကမၤလိကစၢ်ယွၤကလုၢ်ကထါ, ကွၢ်က့ၤပဝဲတဂၤဘၣ်တဂၤ, ပဝဲဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကစၢ်ဆှၢပှၤဆိၣ်ဂ့ၤက့ၤပှၤ, နကလုၢ်နကထါကလုၢ်ဘၢပှၤ, ကဒိၣ်စိလၢပသးကံၢ်ပူၤဒီး ကဒုးကူၣ်သ့သးဖးသးဆးပှၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 175 အဆၢဖိ 1 ပတုၤလၢ 5, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ကစၢ်ယွၤအပှၤဂီၢ်မုၢ်အတၢ်ဘံၣ်တၢ်ဘၢ, အဝဲန့ၣ် ပှၤဂီၢ်မုၢ်အတၢ်ဘံၣ်တၢ်ဘၢ, တၢတမံၤအံၤန့ၣ်န့ၣ် ထုကဖၣ်နာ်ယွၤ, တၢ်ဘံၣ်တၢ်ဘၢကအိၣ်အဂီၢ်န့ၣ် ပကဘၣ်ထုကဖၣ်ဒီး ပကဘၣ်နာ်ယွၤလီၤ. အဆၢဖိ 10, 10, ဒီးခံမံၤတမံၤအံၤန့ၣ်န့ၣ် တၢ်ထုကဖၣ်လၢတၢ်မၤစၢၤအဂီၢ်, ဘၣ်အိၣ်ဒီးတၢ်ထုကဖၣ်လၢကစၢ်ယွၤကမၤစၢၤပှၤအဂီၢ်အံၤန့ၣ်လီၤ. အဝဲအဆၢဖိ 3 ပတုၤလၢ 5 လီၤ. ဒီးလၢ Bible Knowledge Commentary အံၤန့ၣ်န့ၣ် အဝဲတဲဒၣ်လၢ Righteous believers are secure in the Lord. ဒီးပှၤလိၤလၢအနာ်တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဘံၣ်အိၣ်ဘၢဒၣ်လၢကစၢ်ယွၤအပူၤလီၤ. တၢတမံၤအံၤန့ၣ်န့ၣ် affirmation of security, အဝဲအံၤန့ၣ်န့ၣ် တၢ်ဘံၣ်တၢ်ဘၢအိၣ်ဂၢၢ်အိၣ်ကျၢၤဝဲဒၣ်န့ၣ်လီၤ. အဆၢဖိ 1 ပတုၤလၢ 3, ဒီးခံခါတခါန့ၣ် prayer for prosperity, အဝဲဘါထုကဖၣ်တၢ်လၢအခီပညီန့ၣ် တၢ်အီၣ်ကုးအီပှဲၤအဂီၢ် အဆၢဖိ 4, ဒီး warning of insecurity, အဝဲပှၤလၢအတအိၣ်ဘံၣ်အိၣ်ဘၢ လၢကစၢ်ယွၤအပူၤသ့ၣ်တဖၣ် တၢ်ဟ့ၣ်ပလီၢ်အဝဲသ့ၣ်န့ၣ်လီၤ. အဆၢဖိ 5 လီၤ. ဒီးလၢ Warren W. Wiersbe အဝဲ B series နီၤ, အဝဲအတၢ်ကွဲးအညါပူၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် Faith keep us standing, တၢ်လၢတၢ်နာ်န့ၣ် ဟံးဃာ်ပှၤလၢ ပကဆၢထၢၣ်ပဝဲအဂီၢ်လီၤ. အဆၢဖိ 1 ပတုၤလၢ 10, ဒီးခံခါန့ၣ် Faith keep us obeying, တၢ်လၢတၢ်နာ်န့ၣ် ဟံးဃာ်ပှၤလၢပကဒိကနၣ်တၢ်အဂီၢ်လီၤ. သၢခါတခါန့ၣ် Faith keep us praying, တၢ်နာ်န့ၣ် ဟံးဃာ်ပှၤလၢပကဘါထုကဖၣ်တၢ်အဂီၢ် အဆၢဖိ 4, ဒီးတၢ်နီၤဖးလွံၢ်မံၤတမံၤအံၤန့ၣ်န့ၣ် Faith keep us hoping, တၢ်လၢတၢ်နာ်န့ၣ် ဟံးဃာ်ပှၤလၢ ပကမုၢ်လၢ်တၢ် ထီဘိအဂီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် သန့ၤစိၤစိၤ ဃူဖိးဂီၢ်, ပတၢ်သန့ၤပသးအလီၢ် အစိၤစိၤအဃၣ်ဃၣ် လီၤထူလီၤယိာ်လၢတၢ်ဃူတၢ်ဖိးအဂီၢ်ဒီး တတီက့ၤကူ ယွၤဟီထီၣ်, ပှၤလၢတတီ ပှၤအၢပှၤသီ ပှၤလၢအက့ၢ်အကူသ့ၣ်တဖၣ်န့ၣ် အဝဲကစၢ်ယွၤဟီထီၣ်ကွံာ်အီၤလီၤ. ပှၤလၢသန့ၤအသးလၢကစၢ်ယွၤ ပာ်ဂံၢ်ပာ်ဘါ နာ်ကစၢ်ယွၤ ထုကဖၣ်တၢ်လၢကစၢ်ယွၤန့ၣ် အဝဲအစိၤစိၤအဃၣ်ဃၣ်န့ၣ် အဝဲကအိၣ်ဒီးတၢ်ဃူတၢ်ဖိး, ဒီးပှၤလၢအတတီ ပှၤက့ၢ်ပှၤကူ ပှၤအၢပှၤသီ ပှၤလီတၢ်ဝ့ၢ်စဲန့ၣ် အဝဲကစၢ်ယွၤကဟီထီၣ်ကွံာ်အီၤလီၤ. အဝဲန့ၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်လၢပဝဲအဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 1 လီၤ. ဒီးအဆၢဖိ 20 စ့ၢ်ကီးန့ၣ် အရ့ဒိၣ်ဝဲအီၤလီၤ. အဆၢဖိ 1 န့ၣ်စံးဝဲဒၣ်, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. အဝဲန့ၣ်န့ၣ် ပှၤလၢအသန့ၤအသးလၢကစၢ်ယွၤန့ၣ် တဟူးတဝးဘၣ် အိၣ်ဆိးဝဲ လီၤထူလီၤယိာ်အံၤန့ၣ်လီၤ. အဝဲန့ၣ် မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ပှၤအိၣ်ဝးတရံးပှၤန့ၣ် ယွၤအိၣ်ဝးတရံးပှၤ တၢ်ကတိၤလၢညါ ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ် ယွၤအိၣ်ဝးတရံးအပှၤဂီၢ်မုၢ် တုၤအံၤဆူညါအစိၤစိၤအဃၣ်ဃၣ်လီၤ. တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ် တၢ်မနုၤအိၣ်ဝးတရံးနၤလဲၣ်. အခီပညီန့ၣ် ပအိၣ်ပဆိးအါတက့ၢ်ဒ်ဒီး ပှၤသုးခိၣ်ဖိအိၣ်ဝးတရံးပှၤ အါတက့ၢ်ဒ်ဒီး တၢ်ဂီၤတၢ်ဖီၣ် အိၣ်ဝးတရံးပှၤ တၢ်ဖီၣ်တၢ်ယာ် တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီယဲန့ၣ်နီၤ အိၣ်ဝးတရံးပှၤ. နမ့ၢ်လဲၤလၢဝ့ၢ်ညါပူၤန့ၣ် အိၣ်ဒၣ်ထဲဒၣ်တၢ်ဆါအလီၢ်ယဲန့ၣ် အိၣ်ဝးတရံးနၤလီၤ. ကျဲကိးဘိဒဲး ဒီးအဖီလာ် basement ခဲလၢာ်ယဲန့ၣ်န့ၣ် အိၣ်ဒၣ်ပှၤဆါတၢ်ပှ့ၤတၢ်အလီၢ် တၢ်အီၣ်တၢ်အီအကျး နမ့ၢ်လဲၤထီၣ်ဆူခၠီကီၢ်န့ၣ် အါတက့ၢ်ကျဲယဲ နမ့ၢ်လဲၤကျဲတနီၤနီၤန့ၣ် အိၣ်ထဲ တၢ်ဘူၣ်လီၢ်ဘါလီၢ်ယဲလီၤ. တၢ်ဘါယွၤအလီၢ်ယဲန့ၣ် မၤသးဒ်သိး ပှၤအိးထီၣ်ဒ်သိးလၢဖဲထံအကျး ဒ်န့ၣ်စါယဲအိၣ်နီၤ. အဃိသတးန့ၣ် တၢ်အိၣ်တၢ်ဆိးအလီၢ်တနီၤနီၤန့ၣ်ဒီး အခီပညီ တၢ်ဘါထီၣ်တၢ်ဂီၤတၢ်ဖီၣ် ဒ်သိးဒီးစီၤပီလူးလဲၤဒၣ်လၢအါသ့ၣ်အပူၤန့ၣ်ဒီးထံၣ်ဝဲဒၣ် တၢ်လုၢ်လီၢ်ယဲန့ၣ်န့ၣ် ဒီးဆူကစၢ်လၢပတသ့ၣ်ညါအီၤအဂီၢ် အဃိသတးန့ၣ်ဒီး တၢ်လီၢ်တနီၤနမ့ၢ်လဲၤန့ၣ်ဒီး အိၣ်ထဲကျးတၢ်အီၣ်တၢ်အီ တၢ်ဆါတၢ်ပှ့ၤအလီၢ် တၢ်လီၢ်တနီၤနီၤဒီး နမ့ၢ်လဲၤဒီးအိၣ်လၢတၢ်ဘူၣ်တၢ်ဘါအလီၢ်ယဲန့ၣ် အိၣ်ဝးတရံးနၤနီၤ. တၢ်ဂီၤတၢ်ဖီၣ်အိၣ်ဝးတရံးနၤ, တၢ်ဖံးအီၣ်မၤအီၣ်အလီၢ်, တၢ်ပျံၤတၢ်ဖုးအလီၢ် အိၣ်ဝးတရံးနၤသ့ၣ်တဖၣ် အိၣ်ဝဲလီၤ. အဃိသတးန့ၣ်န့ၣ်ဒီး ကွၢ်ထံဆိကမိၣ်က့ၤ တၢ်မနုၤအိၣ်ဝးတရံးနၤလဲၣ်. ပှၤကွဲးထါဒုဒီးစံးဝဲဒၣ်လၢ ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ် ယွၤအိၣ်ဝးတရံးပှၤလီၤ. ယွၤအဘျုးအဖှိၣ်, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်အဲၣ်တၢ်ကွံ, ယွၤအတၢ်ဃ့ကညး, ယွၤအတၢ်မၤစၢၤသ့ၣ်တဖၣ်အံၤန့ၣ် အိၣ်ဝးတရံးပှၤအံၤန့ၣ်လီၤ. မုၢ်လၢအဟဲထီၣ် လၢမုၢ်ဂီၤကလံၤ လၢအဟ့ၣ်ထီၣ်တၢ်အသါ ဒီးထိၣ်ဖိလံၣ်ဖိသ့ၣ်တဖၣ် အဝဲခဲလၢာ်ခဲဆ့န့ၣ် မ့ၢ်ဒၣ်ယွၤအဘျုး, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအဂံၢ်အဘါ လၢအိၣ်လၢပပူၤဒီးပချၢ ခဲလၢာ်ခဲဆ့အံၤန့ၣ်လီၤ. အဃိသတးဒီးတၢ်ကတိၤလၢညါန့ၣ် သ့ၣ်ညါလၢကစၢ်ယွၤအဘျုးအဖှိၣ်အိၣ်ဝးတရံးနၤ ဒ်ကစၢၢ်ကလိအိၣ်ဝးတရံးဝ့ၢ်ယရူၤၡလ့ၣ်အသိးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် လၢယွၤပှၤသန့ၤအသး ထူယိာ်စိၤစိၤတဟူးဝး, ပှၤလၢအသန့ၤအသးလၢကစၢ်ယွၤန့ၣ် အဝဲလီၤထူလီၤယိာ်တဟူးတဝးဘၣ်အံၤန့ၣ်လီၤ. ပှၤလၢအသန့ၤအသးလၢအဆၢဖိ 1 ဒီး 2 န့ၣ်လီၤ. ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. ကစၢ်ယွၤန့ၣ်အိၣ်ဒီးအစိကမီၤ, အိၣ်ဒီးအဘျုးအဖှိၣ်, အိၣ်ဒီးအတၢ်အဲၣ်တၢ်ကွံ, အိၣ်ဒီးကဟုကညီၢ်အဃိသတးန့ၣ်ဒီး နမ့ၢ်သန့ၤနသးလၢကစၢ်ယွၤန့ၣ်ဒီး နတဟူးတဝးဘၣ်ဒီး အိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ် ယွၤအိၣ်ဝးတရံးအပှၤဂီၢ်မုၢ်တုၤအံၤဆူညါ အစိၤစိၤအဃၣ်ဃၣ်လီၤ. အဃိသတးန့ၣ်ဒီး တၢ်လၢအကအိၣ်အစိၤစိၤအဃၣ်ဃၣ်န့ၣ် မ့ၢ်ဒၣ်ယွၤလီၤ. တၢ်လၢအတဟူးတဝးန့ၣ် မ့ၢ်ဒၣ်ယွၤလီၤ. တၢ်လၢအအိၣ်ဝးတရံး မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ်ခဲဆ့န့ၣ် မ့ၢ်ဒၣ်ယွၤလီၤ. အဃိသတးန့ၣ်ဒီး ပဘၣ်သန့ၤပသးလၢကစၢ်ယွၤဒီးအိၣ်လၢကစၢ်ယွၤအပူၤအံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် နီၣ်ထိၣ်တအိၣ် ပှၤအၢသီ, တၢ်လၢ ပှၤအၢပှၤသီအနီၣ်ထိၣ်န့ၣ် တအိၣ်ဝဲဒၣ်လၢပှၤတီပှၤလိၤအပူၤဘၣ်. အဃိသတးန့ၣ်ဒီး ပမၤထါထီၣ်ဖဲ နီၣ်ထိၣ်တအိၣ်ပှၤအၢသီ, တၢ်အၢတယုၢ် ပ ပှၤအတီ တၢ်အၢတၢ်သီ ဒ်သိးဒီးပှၤအတီအလိၤဆဲန့ၣ် ကယူာ်ထီၣ်အသးဆူတၢ်အၢတၢ်သီဒီးမၤတၢ်အၢတၢ်သီတဂ့ၤအဂီၢ်န့ၣ် တၢ်လၢပှၤအၢပှၤသီအနီၣ်ထိၣ်န့ၣ် တအိၣ်ဝဲဒၣ်လၢပှၤအတီအလိၤအဖီခိၣ်ဘၣ်အံၤန့ၣ်လီၤ. အဝဲအဆၢဖိ 3 လီၤ. အဂ့ၢ်ဒ်အံၤ, ပှၤအၢပှၤသီအနီၣ်ထိၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်. လၢတၢ်စံၣ်ညီၣ်အလီၢ်န့ၣ် ပှၤတတီတလိၤန့ၣ် တဆၢထၢၣ်ဘၣ် ဒီးပှၤတီပှၤလိၤ တဆၢထၢၣ်ဝဲဒၣ်ဒီးပှၤတီပှၤလိၤလၢယွၤအမဲာ်ညါဘၣ်. တၢ်လၢပှၤတတီတလိၤန့ၣ် မၤသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. အဃိသတး ပှၤတတီတလိၤအနီၣ်ထိၣ်, ပှၤတတီတလိၤအတၢ်ကူၣ်ထီၣ်ဖးလီၤ အဝဲ communism ဆဲန့ၣ်န့ၣ် လၢညါခီန့ၣ် သးကဒိၣ်ဘၢဟီၣ်ခိၣ်လီၤ. သးကယူၢ်လီၤကွံာ် ယူၢ်လီၤမူကွံာ်ပှၤကီၢ်မုၢ်နုာ်ဖိသ့ၣ်တဖၣ် လၢ communism အပူၤလီၤ. ဒီးအခီပညီန့ၣ် ဘၣ်ဆၣ်မ်န့ၣ်ဒီး မုၢ်မဆါတနံၤအံၤ socialist အလံာ် communism အလံာ်ဆဲန့ၣ်န့ၣ် ဟးမူဟါမၢ်ခဲလၢာ်လီၤ. ပှၤဆါဒၣ်အီၤလၢ အခီပညီတၢ်ဃၢလီၤ. အဃၢထဲန့ၣ်ဒီး ပှၤဟ့ၣ်အပှ့ၤထဲန့ၣ်လီၤ. လၢညါခီန့ၣ် ပှၤပာ်လုၢ်ပာ်ပှ့ၤအီၤ ဒီးပထီၣ် BD ဒီး 1980 အခါန့ၣ်န့ၣ် communism, socialism ဆဲန့ၣ် ပဘၣ်မၤလိအီၤ, အဖဲန့ၣ်အခါန့ၣ်ဒီး ပ အခီပညီန့ၣ် ပ trustee အီၤန့ၣ် တဲဒၣ်လၢ အခဲအံၤပှၤမၤလိလံာ်စီဆှံ ဘၣ်ဆၣ်မ်န့ၣ်ဒီး ပအိၣ်လၢ socialist အထံအကီၢ်အသနူပူၤလီၤ. အဃိသတးဒီး ပဘၣ်မၤလိန့ၢ် socialism ဒီးဖဲန့ၣ်အခါန့ၣ် ပဘၣ်လဲၤကိးသရၣ်လၢ ရာစု လၢအသိၣ်လိဘၣ်ဃးဒီး socialism, communism ဆဲန့ၣ် အဝဲ သရၣ် စိၣ်လိၣ်နီၣ် အဝဲဒၣ်ဟဲသိၣ်လိပှၤ ဒီးအဝဲဟဲငါန့ၢ်ပှၤ ဟဲဒိးလဲန့ၢ်ပှၤလံာ်လၢ library ဒီးအဝဲတဲဒၣ်တၢ်အံၤန့ၣ် သးအဃိသတးသးဒိးလဲန့ၢ်လီၤ. လံာ်ဝဲဒၣ်အလုၢ်ဒိၣ်ပှ့ၤဒိၣ် တဘၣ်ဒုးဟါမၢ်တဂ့ၤ. ဘၣ်ဆၣ်က့န့ၣ်ဒီး အခဲအံၤလံာ်ဆဲန့ၣ်န့ၣ် တအိၣ်လၢ အဃိသတးန့ၣ်ဒီး တၢ် ပှၤအၢပှၤသီအနီၣ်ထိၣ်န့ၣ်န့ၣ် တအိၣ်, ပှၤအၢပှၤသီအစိကမီၤန့ၣ်တအိၣ်, ပှၤအၢပှၤသီအတၢ်မ့ၢ်တၢ်တီယဲန့ၣ်န့ၣ် အဝဲကဒံကွံာ်ဒံဖျိးလီၤ. အတၢ်တီတၢ်လိၤဒၣ်ဝဲအဃိန့ၣ် မုၢ်မဆါတနံၤအံၤစ့ၢ်ကီး ပထံပကီၢ် အိၣ်ဒီးအတၢ်သိၣ်တၢ်သီသ့ၣ်တဖၣ် ပှၤအဲၣ်ဒိးမၤဟးဂီၤ ပှၤမၤဟးဂီၤတန့ၢ်, ဘၣ်ဆၣ်က့န့ၣ်ဒီး တၢ်တတီတလိၤန့ၣ် မုၢ်တနံၤန့ၣ်ဒီး ကဒံကွံာ်ဖျိးကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဆၢဖိ 3 လီၤ. အဂ့ၢ်ဒ်အံၤ, ပှၤအၢပှၤသီအနီၣ်ထိၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်. ဒ်သိးပှၤအတီအလိၤသုတယူာ်ထီၣ်အစုဆူတၢ်အၢတၢ်သီတဂ့ၤန့ၣ်လီၤ. အဃိသတးဒီး နပာ်အီၤဒ်သိးသိးတန့ၢ်, တၢ်အၢတၢ်သီတခီဒီး ပှၤတီပှၤလိၤန့ၣ် အဝဲသ့ၣ်တဖၣ်န့ၣ် ကလီန့ၢ်တၢ် ကကွဲန့ၢ်တၢ်. အဃိသတးဒီး တၢ်တတီတလိၤန့ၣ် တဘၣ်ပာ်အီၤလၢနသိးနကျါ နီတစဲးဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိ 2 လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤမၤဂ့ၤဝါသးစၢၢ်ဆၢ, ပှၤလၢအသးစၢၢ်ဆၢဒီးကစၢ်ယွၤန့ၣ် ကစၢ်ယွၤကမၤဂ့ၤ, ဟီထီၣ်ကမၣ်, ဟီထီၣ်ကမၣ်က့ၣ်ကူအၢ, ပှၤလၢအကမၣ် အမၤကမၣ်တၢ် ပှၤလၢအက့ၣ်ကူ ပှၤလၢအမၤတၢ်အၢဆၢန့ၣ် အဝဲကစၢ်ယွၤကဟီထီၣ်ကွံာ်အီၤလီၤ. အဝဲလၢဖုမ့ၢ်စံးအီၤန့ၣ် အိၣ်ဒၣ်အဆၢဖိ 4 လီၤ. အန့ၣ်မ့ၢ်ခ့ခါကျိာ်အီၤန့ၣ် အဆၢဖိ 4 ဒီး 5 န့ၣ်နီၤ. အဆၢဖိ 4 ညါပှဲၤန့ၣ် အဝဲအဆၢဖိ 5 န့ၣ်အိၣ်ဖဲန့ၣ်လီၤ. ဘၣ်ဆၣ်တကွဲးလၢ 5 အဝဲန့ၣ်န့ၣ် first sentence ဝံၤအလီၢ်ခံန့ၣ်လီၤ. ယွၤဧၢ, မၤဂ့ၤပှၤအဂ့ၤဝါဒီးပှၤအသးစၢၢ်ဆၢန့ၣ်တက့ၢ်. အဝဲန့ၣ်အဆၢဖိ 4 ဒီး 5 န့ၣ်န့ၣ် မ့မ့ၢ်ပှၤလၢအပိာ်ကမၣ်ကျဲအက့ၣ်အကူတဖၣ်န့ၣ် ယွၤကဟီထီၣ်ကွံာ်အီၤ အိၣ်ဒီးပှၤမၤတၢ်အၢန့ၣ်လီၤ. မ်တၢ်ဃူတၢ်ဖိးအိၣ်လၢအံၣ်စရ့လးအလိၤတက့ၢ်. အဃိသတးန့ၣ်ဒီး ပှၤလၢအဂ့ၤအဝါ ပှၤအဂ့ၤအဝါစ့ၢ်န့ၣ် ပှၤလၢအသးစၢၢ်ဆၢဒီးကစၢ်ယွၤ တဘိယူၢ်ဃီ, တၢ်လၢပှၤကညီန့ၣ် တကမၣ်ဒ်ဒီးတအိၣ်ဘၣ်. ဘၣ်ဆၣ်က့ ဘှီက့ၤအသးတဘိယူၢ်ဃီ, မၤဘျၢက့ၤအတၢ်အိၣ်မူတဘိယူၢ်ဃီ, မၤဂ့ၤက့ၤ မၤကဆှီက့ၤအတၢ်အိၣ်မူတဘိယူၢ်ဃီန့ၣ်လီၤ. မ့မ့ၢ်ပှၤလၢအပိာ်ကမၣ်ကျဲ အဝဲဒ်ဒီးတဘှီက့ၤအသး ကျဲအကမၣ်န့ၣ် လဲၤတၢ်တနဲၣ်နဲၣ်လီၤ. အက့ၣ်အကူတဖၣ်န့ၣ် ယွၤကဟီထီၣ်ကွံာ်အီၤ အိၣ်ဒီးပှၤမၤတၢ်အၢန့ၣ်လီၤ. မ်တၢ်ဃူတၢ်ဖိးအိၣ်လၢအံၣ်စရ့လးအလိၤ တက့ၢ်. အဃိသတးန့ၣ်ဒီး အိၣ်ဒၣ်ပဘၣ်ဘါထုကဖၣ်တၢ် ဒ်သိးဒီးယွၤအတၢ်ဃူတၢ်ဖိး ကလီၤဘၣ်လၢဟီၣ်ခိၣ်ဒီတဘ့ၣ်ညါ, အဝဲခရံာ်အိၣ်ဖျဲၣ်အဆၢကတီၢ်ဒီးမူခိၣ်ကလူး ဟဲဒီး သးဝံၣ်ထီၣ်တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ အဝဲ peace on earth လီၤ. Peace on earth စ့န့ၣ် အိၣ်ဒၣ် Christ on earth လီၤ. ခရံာ်ကပၢတၢ်လၢဟီၣ်ခိၣ်ချၢ, ဒီးတၢ်ဘၣ်ယွၤအသးလၢပှၤကညီကအိၣ်ထီၣ်က့ၤဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ် ယွၤအိၣ်ဝးတရံးအပှၤဂီၢ်မုၢ်ဒီး ကစၢ်ဧၢ, ပသ့ၣ်ညါလီၤ. နအိၣ်ဝးတရံးပှၤ, နကွၢ်လီၤပှၤတဘိယူၢ်ဃီ, ဒီးနတၢ်ဃူတၢ်ဖိးန့ၣ် ကပၢက့ၤပှၤလီၤ. လၢတၢ်န့ၣ်အဃိသတးဒီး မၤစၢၤက့ၤပှၤတက့ၢ်. အိၣ်ဘၣ်ဒီးပှၤ ခုကယာ်က့ၤပှၤ, တၢ်အၢတၢ်သီ တၢ်က့ၣ်တၢ်ကျူအကျဲသ့ၣ်တဖၣ် ပသုတပိာ်တဂ့ၤဒီး ပကစၢၢ်ဆၢလၢယွၤအတၢ်မ့ၢ်တၢ်တီအပူၤကသ့ဒၣ်ဝဲန့ၣ်, ဆိၣ်ဂ့ၤက့ၤပထံဖိကီၢ်ဖိ, ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤကလုာ်အဂုၤအဂၤသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ခရံာ်တၢ်ဃူတၢ်ဖိးကပၢတၢ်လၢအဝဲသ့ၣ်တဖၣ်အသးကံၢ်ပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ